နဂၤကနၣ်လၢအဂၤညါလဲၣ် လၢ Facebook Live မုၢ်ခီခါန့ၣ် တခါတကလီၤဖံးလီၤမၢ်လံအီၤ လီၤဖံးလီၤမၢ်လံ, ဒီးက့ၤကနၣ်က့ၤ က့ၤနုာ်က့ၤလၢ အဂၤ Facebook လၢအစီ ဒီး วัดจันทร์ดอยป่าสน ဃီဃီဒီးလၢ พระครูสมุห์วิสุวัฒน์ วรกิจโจ ဂ့ၤဂ့ၤ လၢအဂၤ วัดฝายหิน ဂ့ၤဂ့ၤ, လၢကစဲးဝဲဒၣ် နကစဲးဝဲဒၣ်, အန့ၣ်တၢ်ဆၢကတီၢ်လၢတၢ် တနၤညါအံၤ, အန့ၣ် အထံထၣ်နီၤ အထံထၣ်မုၢ်ခီတကဲး ဘၣ်ဃးလၢ အဂၤ ပ အဂၤ တူတူခွဲခွဲ တူတူခွဲခွဲဘျီဒီး အလဲၤက့ၤဒီး လၢ အဂၤ လီၤဖံးလီၤမၢ်ဒီး ကဆဲးက့ၤအီၤလံနီၤ ဆဲးက့ၤလၢအစီၤ, ပဒီးက့ၤလၢအစီၤနီၤ, ပဒီးက့ၤလၢအဂၤအံၤတီၤ ဒီးက ဂီၢ်ဝဲဒၣ် တၢ်ခဲအံၤမ့ၢ် နဂၤလၢကွၢ်ဒီး လၢ အဂၤ လၢ Facebook နီၤ, မုၢ်ခီ တဲဘၣ်ဃးလၢအဂၤ ညါလဲၣ် တၢ်အိၣ်ဆူၣ်အိၣ်ချ့ တၢ်ဆူၣ်တၢ်ချ့ တၢ်ဆူၣ်တၢ်ချ့ လၢ ပတိၢ်နီၣ်တၢ်ကီတၢ်ခဲတဘျီဂ့ၤတဘျီဂ့ၤ ပတဲတသ့ယဲၢ်ဘၣ် လၢတၢ်အိၣ်တၢ်ဆိးဘၣ်ဘျီ ပတိၢ်နီၣ်တၢ်လီၤအုၣ်လီၤစှၤကအိၣ်, တိၢ်နီၣ်တၢ်လီၤကီလီၤခဲကအိၣ်, တဘျီဂ့ၤတဘျီဂ့ၤန့ၣ် ပတပြးမးဘၣ်နီၤ, တဘၣ်ပြးမးဒီးဆိကမိၣ် ယၤန့ၣ် က တၢ်လၢထီၣ်ပှဲၤထီၣ်အိၣ်ဒီးယၤထီဘိ, တတိၢ်နီၣ်တၢ်ကီတၢ်ခဲဘၣ်, အန့ၣ်ဘၣ်ဘျီန့ၣ် အတမ့ၢ်ဒ်န့ၣ်က့ဘၣ် ကအိၣ်ဝဲဒၣ်နီၤ, ဘၣ်ဘျီပကတိၢ်နီၣ်တၢ် လီၤကီလီၤခဲကအိၣ်ဧါ, အမ့ၢ်ခုၣ်ထီၣ်တမံၤဂ့ၤကၢ်ဂ့ၤမးနီၤ လၢပဘၣ် အဂၤ ပလီၢ်စး ပလီၢ်ပဒီစး ကမၤဃူညါ က พร้อม လၢပက အဂၤ တိၢ်နီၣ်တၢ်တမံၤဂ့ၤတကၢ်ဂ့ၤ ပကဘၣ်အိၣ်ဒီးတၢ်အိၣ်ဆူၣ်အိၣ်ချ့ အိၣ်ဒီးတၢ်ဆူၣ်တၢ်ချ့အိၣ် ပကဘၣ်မၤဒ်အံၤတဲဒၣ် တိခိၣ်တမံၤနီၤ ပကဘၣ်အိၣ်ဒီးတၢ်ဆူးမံတၢ်ဆိကမိၣ် ပကိးလၢမၤတၢ်ဆိကမိၣ်န့ၣ် မၤတၢ်ဆိကမိၣ် လၢအအိၣ်ဒီး တၢ်ဆိကမိၣ်စ့ၢ်ကီး တၢ်စံးခီစံးညါ တၢ်နၢ်ပၢၢ်ခီဖျိ အအိၣ်ဝဲဒၣ်ဒီး အစိအစၢ်အခီၣ်ထံးခီၣ်လိၤ အစိအစၢ်အခီၣ်ထံးခီၣ်လိၤ တၢ်လၢပ မၤတၢ်တမံၤဂ့ၤတကၢ်ဂ့ၤ လၢ အဂၤ ပ တိၢ်နီၣ်တၢ်ကီတၢ်ခဲန့ၣ် တမ့ၢ်လၢပကဘၣ် ဃးလိၤဃးလီၤဂ့ၤဂ့ၤ ပကဘၣ် အဂၤ သူၣ်အုးသးအုးတၢ်ရၤလဲာ်ဘၣ်. ဟ့ၣ်လၢပအိၣ်ဒီးအဂၤတၢ် ပကိးလၢ တၢ်ခီၣ်ထံး သ့ၣ်ညါတၢ်ခီၣ်ထံးခီၣ်လိၤန့ၣ် သ့ၣ်ညါတၢ်ခီၣ်ထံးခီၣ်လိၤ သ့ၣ်ညါတၢ် အဂၤ ဘၣ်တဘၣ်မ့ၢ်တမ့ၢ်န့ၣ် တၢ်ကိးမံၤကိးကၢ်န့ၣ် ပမ့ၢ်သ့ၣ်ညါ အခီၣ်ထံးခီၣ်လိၤန့ၣ် တမ့ၢ်လၢအကလီၤအုးလီၤစှၤရၤလဲာ်ဘၣ်. တၢ်ကိးမံၤကိးကၢ် အကဘၣ်သ့ၣ်ညါခီၣ်ထံးခီၣ်လိၤ รู้เหตุรู้ผล အဃိဒီး ပဖးသူၣ်ဆူၣ်သးဆူၣ် ဒ်သိးပတိၢ်နီၣ်တၢ်ဆူးတၢ်ဆါနီၤ ဒ်သိးပှၤကညီလၢအပူၤကွံာ်နီၤ ပကွၢ်ဒီးတၢ်ကစီၣ် အဘၣ်တၢ်ဆါ ပကိး COVID 19 န့ၣ် ညီမနီၤ အဘၣ်တၢ်ဆါ COVID 19 န့ၣ် ဘၣ်ဂၤဒ်သိး ဒၤရၤဘၣ်ဂၤဘၣ်ဝဲဒၣ်နီၤ အဘၣ်ဝဲဒၣ်ဒီး ဘၣ်နီၢ်နီၢ်န့ၣ် ဘၣ်သ့ၣ်ညါလၢအဘၣ်န့ၣ်ဒီး သူၣ်ကၢ်သးကၢ် သူၣ်ဘဲသးဘဲ တကတဲာ်ကတီၤသးလၢဘၣ် စံးလီၤ စံးလီၤ ဆိကမိၣ်ဒ်စံးလီၤန့ၣ် ความทุกข์အိၣ်ထီဘိ အဝဲ ဖးသူၣ်ဆူၣ်သးဆူၣ် ပမၤဒ်လဲၣ်ကလီၤ လၢသရၣ်မိၢ်ယၢ်မုၢ်မၤဒ်လဲၣ်ကလီၤ မၤဖီအခံန့ၣ် ဖးသူၣ်ဆူၣ်သးဆူၣ်လီၤ အအိၣ်လဲၤအိၣ်တၢ်ဆါစံၣ်တန့ၣ်တလါခံလါဒီး တတုၤဒီးဆၣ်သးနီၤ ဒီးတၢ်ဘျါ ဘျါ တၢ်ဒ်န့ၣ်က့ၤဘၣ်ဘျီန့ၣ် ဘၣ်တၢ်ဆူးတၢ်ဆါမံၤဂ့ၤကၢ်ဂ့ၤန့ၣ် ပသူၣ် ပဖး ပမ့ၢ်ဖးသူၣ်ဆူၣ်သးဆူၣ်န့ၣ် သူၣ်ဆူၣ်သးဆူၣ် ပကပသူၣ်ဒုးအီၤန့ၣ် တီၢ်သူၣ်ဒုးအီၤန့ၣ် မၤနၢၤအီၤန့ၣ် မၤနၢၤအီၤ နမ့ၢ်မၤနၢၤအီၤဒီးဘၣ်ဘျီ တၢ်လၢအတဂ့ၤတဘၣ် တၢ်ဆူးတၢ်ဆါမံၤဂ့ၤကၢ်ဂ့ၤန့ၣ်ဒီး အဝဲဒၣ် พ่ายแพ้ မၤတၢ်တနၢၤလၢၤဘၣ်. အန့ၣ်နီၤ အန့ၣ်အလိၣ်ဒိလီၤကီး လၢပ ကီၢ်မံကီၢ်စဲၣ် ပမ့ၢ်သ့ၣ်ညါဃ့ၢ်ကျိခီၣ်ထံးခီၣ်လိလီၤတံၢ်လီၤဆဲး ဒီးမ့ၢ်လၢပ အဂၤ ပစူၢ်စူၢ်စါစူၢ် မ့ၢ်ပ เข้มแข็ง ထီၣ်ဝဲဒၣ်စ့ အန့ၣ်မံၤဒီး ခံမံၤတမံၤန့ၣ် ထီၣ်ဘး ပကမၤပတၢ်အိၣ်မူဂ့ၤဂ့ၤ တၢ်ဟူးတၢ်ဂဲၤဂ့ၤ အတဟးဂီၤနၢ်ကၠိဘၣ်, တမ့ၢ်ဟးဂူာ်ဟးဂီၤဘၣ်. တၢ်လၢနမၤနသး ပမ့ၢ်တဲလၢကၠီတဲတဲဒၣ် ไร้สาระ ไร้สาระ တၢ်လၢနမၤနသးလီၤစၢ်လီၤဒဲး ဘၣ်ဆၣ် တၢ်လၢတၢ်လီၤကီလီၤခဲ တၢ်နတိၢ်နီၣ်တၢ်နးတၢ်ကျံၤလံန့ၣ် တၢ်လၢကမံလၢကမၤမံၤဂ့ၤကၢ်ဂ့ၤနီၤ, နဒ်နမၤနသးဒ်လီၤကီလီၤခဲဒီးဒ်နးဒီးတကဲးဒီး နဘၣ်ဖးသးဆူၣ်ဆူၣ် နကဘၣ်เผชิญปัญหา နဘၣ်ဖး လီၤဆီဒၣ်လၢသူၣ်သးခါန့ၣ်လီၤ. မၤတၢ်ဖံးတၢ်ဟူးတၢ်ဂဲၤ မ့ၢ်လၢအိၣ်ဒီး အဂၤ အဆူၣ်အချ့ အဆူၣ်အချ့ မ့ၢ်တၢ်ကိးမံၤကိးကၢ်န့ၣ်ဒီး ပမၤဂၤလၢဆူၣ်လၢချ့ ဒီး ဘၣ်မံၤမ့ၢ်ကၢ်ဒီး အပူၤဖျဲးဝဲစ့ ပူၤဖျဲး ဂီၤလီၤ ပမ့ၢ်တမၤဒ်န့ၣ်အဘၣ်ဘျီန့ၣ်ဒီး ပကတိၢ်နီၣ်တၢ် လီၤကီလီၤခဲတၢ်နးတၢ်ကျံၤစ့ အန့ၣ်ဒီးတမံၤဒီး အန့ၣ်ဒီးတမံၤဒီး သၢကၢ်တကၢ်န့ၣ် တဲဝဲဒၣ်ဒ်အံၤ နဘၣ်ဆီကလဲၤသး တၢ်ဆီကလဲၤ ဆီကလဲၤဒ်လဲၣ်ကၢ်လီၤ ဆီကလဲၤလၢတၢ်ကိးမံၤကိးကၢ် တၢ်ဆၢကတီၢ်တခဲ နတိၢ်နီၣ်တၢ်ကီတၢ်ခဲ နမံၤဂ့ၤတကၢ်ဂ့ၤန့ၣ် နဘၣ်ဆီကလဲၤသး ဆီကလဲၤသးလၢ ခီပညီဆီကလဲၤသးလၢ အဆူၣ်ထီၣ်အဆှိၣ်ထီၣ်န့ၣ်ဂၤနီၤ ဆီကလဲၤသးလၢ မ့ၢ်လၢ အဂၤဆူၣ်ထီၣ်ဆှိၣ်ထီၣ် ဆူၣ်ဆူၣ်သးဆူၣ် န့ၣ် မ့ၢ်လၢဆူၣ်ဆူၣ်သးဆူၣ် မ့ၢ်လၢဆူၣ်ဆူၣ်သးဆူၣ်လၢ အကမၤနၢၤ တၢ်မံၤဂ့ၤကၢ်ဂ့ၤ ဘၣ်မံၤဘၣ်ကၢ်ဒီး ဘၣ်ဆီကလဲၤသး ဆီကလဲၤသးဒ်လဲၣ် လၢအကဂ့ၤထီၣ်ကဘၣ်ထီၣ် ဆီကလဲၤဆူၣ် ဆီကလဲၤသး ဆီကလဲၤတၢ်ဟူး ဆီကလဲၤတၢ်ဂဲၤ ဆီကလဲၤတၢ် ဆီမံတၢ်ဆိကမိၣ် ကိးမံၤကိးကၢ် လၢအကဘၣ်လၢသး ကဘၣ်လၢသး အန့ၣ် ဒီးကဲကျဲတဘိ လၢနကတိၢ်နီၣ်တၢ် အဂၤလၢထီၣ်ပှဲၤထီၣ် လၢနတိၢ်နီၣ်တၢ်ကီတၢ်ခဲ လွံၢ်ကၢ်တကၢ်တဲဒၣ် နဘၣ်เผชิญဒီးတၢ်လီၤပလံၤ တၢ်ဘၣ်မံၤတၢ်လီၤပလံၤ တၢ်ပလံၤဒီးမံၤဂ့ၤကၢ်ဂ့ၤန့ၣ် နမ့ၢ်မၤလီၤတဲာ်အီၤစ့ၢ်ပှၤတၢၢ် ဒ်သိးပှၤကညီလၢတဲ အပလံၤတၢ်အဂၤဘၣ်ဃးလၢ ညါလဲၣ် အပလံၤ အဂၤ ပလံၤတမုၢ်ဃၢ် ပှၤကညီဘၣ်နီၢ်နီၢ်ပလံၤတမုၢ်ဃၢ် ပှၤကညီပလံၤတမုၢ်ဃၢ်န့ၣ် နကအဂၤဒီးစ့ၢ်ပှၤတၢၢ်လီၤ နလဲၤเผชิญဒီးစ့ၢ်ပှၤတၢၢ်န့ၣ် အတလီၤပလံၤလၢမုၢ် တၢ်လီၤတဲာ်တၢ်ပလံၤခါန့ၣ်ဘၣ်ဘျီန့ၣ် အစိတၢၢ်အစၢ်တၢၢ်တဲအပလံၤ ပလံၤတၢ်ဒ်န့ၣ်လီၤလီၤတထံၣ်ဘၣ် တၢ်ကဲတၢ်ဆိကမိၣ်ဝဲ ပတဲဆွံန့ၣ် အဘၣ်လီၤအတီၢ်ပလံၤအဂၤဘၣ် အတီၢ်ပလံၤတမုၢ်ဃၢ်ဘၣ် တီၢ်ပလံၤပလံၤဘၣ် အတဆိကမိၣ်ဝဲဒၣ်ဒီး ဘၣ်ဘျီန့ၣ်တၢ် အဂၤပလံၤန့ၣ် အအိၣ်လၢတၢ်ဆိကမိၣ်ကီး နမ့ၢ်ဆိကမိၣ်တၢ် အလဲၤရူၤဆိကမိၣ်တၢ်န့ၣ် အကဲတၢ်လီၤပလံၤ အန့ၣ် ဘၣ်မံၤဘၣ်ကၢ်န့ၣ် အအိၣ်လၢတၢ်ဆိကမိၣ်လီၤ တၢ်ဆိကမိၣ် တဘၣ်ဆိကမိၣ်ဘၣ်ညီ အန့ၣ်ဒီး ဘၣ်เผชิญဒီး တၢ်မံၤဂ့ၤဂ့ၤ နဆိကမိၣ်လၢအလီၤပလံၤ ဒ်သိး ဘၣ်နီၢ်နီၢ်အမၤ ဘၣ်ဃးလၢအဂၤန့ၣ် အဂၤပလံၤပၢ် တၢ်သွံၣ်တၢ်ကၠီန့ၣ် အလဲၤကဲမီၢ်ကဲพยาบาล မၤလီၤတ့ၢ်မၤလီၤတ့ၢ်ဒီး အတီၢ်ပလံၤဝဲဒၣ်လၢဒီး ပှၤကညီလၢအလီၤပလံၤတၢ်န့ၣ် ဒ်သိးတူၢ်ပၢ်စီခါန့ၣ် အိၣ်ယဒီး နီၢ်ကစၢ်တူၢ်ကစၢ်စီခါဘၣ်နီၢ်နီၢ် အဂၤလဲၤပကိး ฝึกกรรมฐาน အလဲၤမံလၢပသးခိၣ် မံတၢ်ခံကျါအိၣ်တဂၤဟးပှၢ်အိၣ် လဲၤကွၢ်ပှၤကညီ အဂၤပစိာ်ပှၤကညီလဲၣ် ပဆိကမိၣ်ပှၤကညီမၤတဘူၣ်နီၤ နလဲၤအိၣ်စ့ၢ်ပှၤတၢၢ် မၤနၢၤစ့ၢ်ပှၤတၢၢ် မၤနၢၤမၤနၢၤ ဒီးပလံၤနီတမံၤလၢ တကးခီန့ၣ်က့ အန့ၣ်တၢ်ပသူၣ်ပသးန့ၣ် ပမ့ၢ်မၤ ဆူၣ်ဆူၣ်သးဆူၣ်ဒီး အမၤနၢၤ မၤနၢၤတၢ်လၢ အတဂ့ၤတဘၣ်စ့ၢ်ကီးနီၤ. အန့ၣ်တမံၤဒီး စဲးကးတကးန့ၣ် ပကဘၣ်မၤလိာ်မၤဒိးစံးခီစံးညါ, မၤလိာ်မၤဒိးစံးခီစံးညါ တၢ်လၢအပူၤကွံာ်ဒၣ်, မၤလိာ်မၤဒိးစံးခီစံးညါ တၢ်လၢအပူၤကွံာ်, တၢ်လိာ်ကမၣ်လၢအပူၤကွံာ်န့ၣ် တၢ်လၢကိးမံၤကိးကၢ်တဂၤတဂၤန့ၣ် ပတၢ်ကဘၣ်အိၣ်, တၢ်လၢအပူၤကွံာ်လၢအတဂ့ၤဘၣ်နီၤ, အကဲတၢ်တဂ့ၤဘၣ် ကဲတၢ်လိာ်မံလိာ်ကမၣ်န့ၣ် ပမၤဒ်လဲၣ်ကလီၤလၢကဂ့ၤဒီးအခီပညီဝဲဒၣ် ဒ်သိးအကဲ အဂၤတၢ်မၤလိာ်န့ၣ်, မ့ၢ်လၢအကဲတၢ်မၤလိာ်, မ့ၢ်လၢအစိာ်ပှၤ, ပသ့ၣ်ညါလံတၢ်တမံၤဂ့ၤကၢ်ဂ့ၤလၢအပူၤကွံာ်န့ၣ် အတဂ့ၤတဘၣ်ဘၣ်န့ၣ် ပတကဲမုာ်အီၤစၢၤအီၤလၢၤဘၣ်, ပတမၤလၢၤဘၣ်, အကဲတၢ်သ့ၣ်ညါ, အကဲတၢ်သ့ၣ်ညါ ပက အဂၤမၤန့ၢ်တၢ်လိာ်ကမံတၢ်လိာ်ကမၣ် တၢ်အၢတၢ်သီတၢ်တဂ့ၤတဘၣ်လၢအပူၤကွံာ်န့ၣ် ဟဲကဲက့ၤပတၢ်မၤလိာ်မၤဒိး မ့ၢ်လၢပ အဂၤနီၣ်ဘၣ် တၢ်လၢပအိၣ်ထီၣ်ခဲအံၤ ပမၤထီၣ်ခဲအံၤ ဘၣ်မံဘၣ်ကၢ်န့ၣ် ပတိၢ်နီၣ်လၢညါလံ, ပတိၢ်နီၣ်လၢညါ လၢတဂ့ၤတဘၣ်ဘၣ် ဝံၤဒီး အကဲက့ၤပတၢ်မၤလိာ်တၢ် မ့ၢ်လၢပတၢ်တီၢ်ခဲန့ၣ် ပအိၣ်ဒီးတၢ်နၢ်ပၢၢ်တၢ်ခီဖျိ အဃိဒီးပဆူၣ်ချ့အိၣ်ထီၣ်ဂ့ၤ, အန့ၣ်တမံၤ, တမံၤဒီး တမ့ၢ်လီၤအုၣ်လီၤဆှၢဒီးတၢ်လီၢ်လံၤဘၣ်. ဘၣ်ဂီၢ်ဒီး တၢ်လၢအလီၢ်လံၤပူၤကွံာ် အအၢအသီဒ်န့ၣ်ဒီး ဆိကမိၣ်ဒ်န့ၣ် မၤမၤကၢ်ကၢ်လဲၤလဲၤကလိကမၣ်ဒ်န့ၣ်, အန့ၣ်တၢ်လၢအပူၤကွံာ်ဒီးပူၤကွံာ်ဒီးဝဲ ဃီဃီဒီး ပဘၣ်ကဲက့ၤပတၢ်အဂၤ မၤလိမၤဒိး, အန့ၣ်စဲးကးတကး ဃုကးတကး ပကဘၣ်မၤဒ်လဲၣ်ကးလၢပကဘၣ်အိၣ်ဒီး การยอมรับ ပยอมรับ ပကစၢ်ဒၣ်ဝဲ, ပကစၢ်ဒၣ်ဝဲ, ပကမၤဒ်လဲၣ်ကးလဲၣ်လၢပကစၢ်န့ၣ်အိၣ်ဒီးတၢ် ဒိၣ်ထီၣ်ထီထီၣ် စ့ထီၣ်ဘၣ်ထီၣ် ပက พัฒนาตัวเอง တဲဝဲဒၣ် ပှၤလၢ အနၢ်ပၢၢ်လီၤသး သ့ၣ်ညါလီၤသးန့ၣ် အကဲပှၤလၢအသူၣ်ဆူၣ်သးဆူၣ်က့ၤန့ၣ်, ခီပညီ ဒ်သိးအဟ့ၣ်လီၤကစၢ်သးဂံၢ်အဘါတခါက့ၤ, တဘၣ်မၤလီၤအုၣ်လီၤဆှၢသးရၤလဲၣ်ဘၣ်. ပကစၢ်မၤသးဒ်လဲၣ်ကးလဲၣ် ပကဘၣ်သ့ၣ်ညါလီၤပသး, ဘၣ်နီၢ်နီၢ် ဆိကမိၣ်ဆံးလီၤသးဒီး ဆိကမိၣ်ဆံးလီၤသးန့ၣ် အမ့ၢ်လၢ နတခံခဲက့ၤဘၣ် ဘၣ်ဝဲဟီၣ်သံစၢသံ မၤတၢ်မံၤဂ့ၤကးဂ့ၤန့ၣ် ဆိကမိၣ်စဲန့ၣ် ယဖီၣ်နီၢ်ကၠီစဲန့ၣ် ယတသ့ဘၣ်, ယတဘၣ်ဘၣ်, ယတလီၤနးလီၤကျံၤ, အန့ၣ်န့ၣ် အကဲဒၣ်တမံၤဒီးက့ၤ လၢမ့ၢ်လၢနတ တၢ်ဟူးတၢ်ဂဲၤလၢ နကလီၤစၢ်လီၤဒဲးလီၤအုၣ်လီၤဆှၢစ့ဝဲဒၣ်, အန့ၣ်နဘၣ်အဂၤ နၢ်ပၢၢ်လီၤသး, ခီဖျိလီၤသး, အန့ၣ်ဃုကးတကး, နွံကးတကး, နဘၣ် စံးထီၣ်ပတြၢၤပှၤလၢအန့ၢ်ဘၣ်တၢ်ဂ့ၤ, ဟီဃီဒီး ကွၢ်လိကွၢ်ဒိ, ဒ်သိးကဲပဒံးပဒိးန့ၣ် ပှၤလၢအဂၤ ပကိးပှၤလၢအန့ၢ်ဘၣ်တၢ်ဂ့ၤလံန့ၣ် ပကိး ပှၤကညီလၢတၢ်လၢထီၣ်ပှဲၤလီၤ, ပှၤကညီမ့ၢ်တဲလၢစိၤကၠီၣ်တဲာ်ဒီး ပှၤကညီလၢအ ประสบความสำเร็จ နဂၤလဲၣ် ประสบความสำเร็จ လဲၣ်န့ၣ် ပဘၣ်သံကွၢ်အီၣ်ကၠါကၠါဒီးကွၢ်ကွၢ်မီၢ်မီၢ်, အတၢ်မၤဝဲဒ်လဲၣ်ကၢ်လီၤ, မၤသးဒ်လဲၣ် အတၢ်ဆိကမိၣ်ဒ်လဲၣ်ကၢ်လီၤ, ဒီးအကဲတၢ်မၤလိမၤဒိး, တမ့ၢ်လၢ သူၣ်ခဲသးခဲ ပှၤကညီအအိၣ်ဒ်န့ၣ်အိၣ်တနီၤမး, ထံၣ်ပှၤမ့ၢ်န့ၢ်တၢ်ဂ့ၤဒီး သူၣ်ခဲသးခဲ တလဲၤကၠါတဘူၣ်ဘၣ် မဲာ်ဆှး မ့ၢ်တၢ်စံးခီစံးညါန့ၣ် တဘၣ်မဲာ်ဆှးဘၣ်ကၠါ, လၢအဂ့ၤခီနီၤ မ့ၢ်နီၤ, အမ့ၢ်န့ၢ်ဘၣ်တၢ်လၢအဂ့ၤလၢထီၣ်ပှဲၤထီၣ်တၢ်စံးခီတၢ်စံးညါနၢ်ပၢၢ်ခီဖျိ, အန့ၣ်ဒီးပမ့ၢ်သ့ၣ်ညါကျဲသ့ၣ်ညါပူၤ, ဒီးပှၤကညီလၢ အတၢ်သ့ၣ်ညါမ့ၢ်အိၣ်န့ၣ် ပမ့ၢ်ဟဲကၠါဒီး วิธีการ ขั้นตอน တမံၤဂ့ၤကၢ်ဂ့ၤမးနီၤ, လၢတၢ်လၢထီၣ်ပှဲၤထီၣ်တၢ်ဖံးတၢ်မၤဒီး ပတဲဘၣ်ကိးဂၤလီၤနီၤ, တဲဘၣ်ကိးဂၤ, ကိးဒၣ်ဂၤန့ၣ်ဒီး အကဒိၣ်ထီၣ်ထီထီၣ်တထံၣ်ဃီန့ၣ်တသ့နီတဂၤ, ဘၣ် အဂၤ ကီၢ်ဆူၣ်ကီၢ်ဆၣ် ဘၣ်ဖံးဘၣ်မၤ ဘၣ်မၤကယီကယီ ကိးလၢဂၤလီၤနီၤ. အန့ၣ် နွံကၠးတကၠး, နွံကၠးတကၠး, ဃိးကၠးတကၠးဒီးန့ၣ် နဘၣ်ဘၣ်သး ခီပညီ ဖးသူၣ်ဖးသးလၢဘၣ်သး တၢ်လၢအအိၣ်ဒီးနၤ พอใจกับสิ่งที่เป็น สิ่งที่มี ပတၢ်အိၣ်ဒ်လဲၣ် အိၣ်ဒ်န့ၣ် မ်ဘၣ် ခီပညီမုာ်သး ဘၣ်သး တၢ်လၢနတဘၣ်သးဒီးနတၢ်အိၣ်ဘၣ်န့ၣ် ဘၣ်ဘျီန့ၣ် အမၢလၢနစူၢ်ကၢ်သးကၢ်က့ၤဒီး နမ့ၢ်တၢ်ဒ်သိးနထိၣ်သတြီၤတၢ်န့ၣ် နမ့ၢ်ထိၣ်သတြီၤပှၤကညီလၢအနါနဂၤနၤန့ၣ်န့ၣ် အမၢအုၣ်န့ၣ်န့ၣ် ဒ်သိးညါ မၤညါလဲၣ်န့ၣ် သးဂ့ၢ်ဘၣ်အိၣ်, နမ့ၢ်ထိၣ်သတြီၤလၢပှၤကညီလၢ အတၢ်အိၣ်တၢ်စၢတၢ်လၢတၢ်ပှဲၤထီၣ်အိၣ် ဒ်သိးညါန့ၣ် နနါလဲၣ်လဲၣ် ဘၣ်ဘျီမၤတၢ်စူၢ်ကၢ်သးကၢ်ဒၣ်က့ၤ အန့ၣ်န့ၣ် တၢ်လၢန သ့ၣ်ညါလီၤသး အိၣ်မီၢ်လဲၣ်ဒီးမၤမီၢ်န့ၣ်ညါနီၤ, ဘၣ်ဆၣ် အစုကဝဲၤခီၣ်ကဝဲၤအိၣ်ဒီးအလိၣ်တၢၢ်လိၣ်ထဲးမၤတၢ်ဒီးတစိၢ်လီၤတၢ်ဝံၤ, ဖဲဒၣ်ပတၢ်တိၢ်ဘၣ်ကျိၣ်တိၢ်စ့ဒီးမၤဒီးမၤလၢခီၣ်ဘိဘိဖျါ, မၤဖျါ, တနံၤနံၤလဲၤ, မၤဒ်သိးပတၢ်န့ၣ် မၤ, အိၣ်လဲၤဒ်လဲၣ်မၤဒ်န့ၣ်, အန့ၣ်န့ၣ် နတၢ်မုာ်အဂီၢ်ဒီး ခီပညီစူၢ်တဘၣ်စူၢ်ကၢ်သးကၢ်ဘၣ်, နမ့ၢ်တဘၣ်သးဒီးတၢ်လၢ အအိၣ်လၢနတၢ်လၢထီၣ်ပှဲၤထီၣ်ဘၣ်ဒီး အကဲထီၣ်တၢ်စူၢ်ကၢ်သးကၢ်လၢတခါလၢက့ၤ, အန့ၣ်ဃိးကၠးတကၠးနီၤ. ခွံကၠးတကၠး, တၢ်နံၤညါအံၤ ပမၤဂ့ၤတမီၢ်အံၤ, လိဂီၤပဘၣ်မၤဂ့ၤ ဒီးတကဲဒီး, ခဲတဂီၤပဘၣ်မၤဂ့ၤဒီးတကဲဒီး, ခဲခီၣ်နွံမၤဂ့ၤတၢ်ဒီးတကဲဒီး ခဲခီၣ်လါခဲခီၣ်နံၤ, အန့ၣ်ပကိးလၢ ပพัฒนา พัฒนาဒီး ပကိး พัฒนาความสามารถ တၢ်စ့ထီၣ်ဘၣ်ထီၣ် တၢ်တမံၤဂ့ၤကၢ်ဂ့ၤန့ၣ် တမ့ၢ်ဒီး ဒ်မၤဒ်နး ဒ်မၤဒ်နး ဒ်အိၣ်ဒ်နး ဒ်စံၣ်ဒ်နးတမ့ၢ်ဘၣ်, ဒ်စံၣ်ဒ်ဂ့ၤထီၣ် ဒ်မုာ်ထီၣ်, ဒ်လၢထီၣ်တပှဲၤထီၣ်, တၢ်စ့ၢ်ကီးစံၣ်ညါအိၣ်တအါဘၣ်, တၢ်တခဲအံၤ စူညါပၢ် တန့ၢ်အါထီၣ် စံညါအါထီၣ်, မၤတၢ်မ့ၢ်ဂ့ၤကၢ်ဂ့ၤဒီးလၢထီၣ်ပှဲၤထီၣ်အါထီၣ်, အန့ၣ်နီၤ, အန့ၣ်န့ၣ် ခီပညီ နမၢလၢနတၢ် အဂၤ အိၣ်ဆူၣ်အိၣ်ချ့, နီၢ်ဆူၣ်ဆူၣ်သးဆူၣ်, လၢတၢ်လၢထီၣ်ပှဲၤထီၣ်အိၣ် ထီထီၣ်ဝဲဒၣ်ကွ့ၢ်ကွ့ၢ်ကွ့ၢ်နီၤ, အန့ၣ် အိၣ်လၢပကစၢ်လၢပကဘၣ်သ့ၣ်ညါလီၤသး, အန့ၣ်ခွံကၠးတကၠး, အမံၤတဆံ, အမံၤတဆံ, အမံၤတဆံန့ၣ်တဲဒၣ် တၢ်လိၤတၢ်တီၤ နဘၣ်လိၤဒီးနကစၢ် ပှၤလၢအဆူၣ်ဆူၣ်သးဆူၣ် အကဲပှၤလၢအလိၤဒီးအကစၢ်, တၢ်လၢတၢ်ပိာ်တၢ်တဲ တၢ်ဖံးတၢ်မၤ တၢ်ဟူးတၢ်ဂဲၤ ကီမညီအိၣ်ဒီးတၢ်လိၤတၢ်တီၤ နကပှၤကညီလၢအိၣ်ဒီးတၢ်လိၤတၢ်တီၤန့ၣ် အဆူၣ်ဆူၣ်သးဆူၣ်နီၤ စူၢ်ကဖှဲသးကဖှီ, နကူၣ်ဂၤလီၤဂာ်တၢ်, တၢ်ကူၣ်တၢ်လီၤန့ၣ် ဘၣ်ဘျီဘျီကူၣ်တၢ် နဆိကမိၣ်န့ၣ် ပကဃၢၤတသ့ၣ်ညါဘၣ်, အိၣ်မုာ်ကီၢ်တနံၤ ပမ့ၢ်သ့ၣ်ညါမး, ပမ့ၢ်သ့ၣ်ညါဘျီဒီး ကဲထီၣ်က့ၤတၢ် လီၤကီလီၤခဲဒီး ပမၢလၢနစူၢ်ကၢ်သးကၢ်ဂ့ၤလၢခံဒီး တၢ်လၢထီၣ်ပှဲၤထီၣ်တအိၣ်, တၢ်စ့တၢ်ဘၣ် တၢ်ဟူးတၢ်ဂဲၤတအိၣ်လၢၤ, အန့ၣ်တၢ်လိၤတၢ်တီၤန့ၣ် အဘၣ်ဃးဒီးက့ၤ နဘၣ်ကဲပှၤလၢလိၤတီၤ, လိၤတီၤဒီးတၢ်ဖံးတၢ်မၤ တၢ်ဟူးတၢ်ဂဲၤ လိၤတီၤဒီးတၢ်ပိာ်တၢ်တဲ လိၤတီၤဒီးတၢ်ဆိမိၣ်တၢ်ဆိကမိၣ် ကိးမံၤကိးကၠး အန့ၣ်တၢ်လိၤတၢ်တီၤ 11 မံၤ တဲဝဲဒၣ်ဒ် နဘၣ်ဆိကမိၣ်, နဘၣ်ဆိကမိၣ်ဘၣ် အၢ တၢ်နးတၢ်ကျံၤန့ၣ် အကဲကျဲအမၢလၢနဒိၣ်ထီၣ်ထီထီၣ် နစ့ထီၣ်ဘၣ်ထီၣ် တၢ်နးတၢ်ကျံၤဒ်သိးတၢ်ဖှီၣ်န့ၣ် တမ့ၢ်ကဲတၢ်အၢဘၣ်. တၢ်ဖှီၣ်န့ၣ် အမၢလၢနစ့နဘၣ်ထီၣ်, မၢလၢပှၤကညီန့ၣ် အိၣ်ပကိးဆူၣ်ဆူၣ်သးဆူၣ်ထီၣ်လၢပဖှီၣ်အဃိန့ၣ် ပှၤကီၢ်လၢဂၤန့ၣ်လၢအကစဲကဘၣ်ထီၣ် ဒိၣ်ထီၣ်ထီထီၣ်တထံၣ်ဃီန့ၣ် တမ့ၢ်တၢ်ညီ ဘၣ်ဖီၣ်တုၤဝံၤ ဖီၣ်အါဖီၣ်ကါ ဟီၣ်ဃီဒီးဒိၣ်ထီၣ်ထီထီၣ်တဂ့ၤလၢခံ ကယီကယီ လဲၤတခုတခု လၢအလိၤလၢအတီ လၢအဘၣ်ဂံၢ်ဘၣ်ဂ့ၤဘၣ်ဂ့ၤဘၣ်ကျိ တကူၣ်တၢ်တလီတၢ် တမၤနၢ်စံၣ်နၢ်ကၠိတဘၣ် အန့ၣ် 11 မံၤနီၤ 11 မံၤ, 12 ကန့ၣ်ဒၣ်ဒ် ပဘၣ်သ့ၣ်ညါလၢလၢပလုၢ်ပပှ့ၤ คุณค่า ပလုၢ်ပပှ့ၤ လၢပမၤတၢ်တမံၤဂ့ၤကဂ့ၤလၢအလၢထီၣ်ပှဲၤထီၣ် အ สำเร็จ လၢထီၣ်ပှဲၤထီၣ် တၢ်လၢထီၣ်တၢ်ပှဲၤထီၣ်တမံၤဂ့ၤကဂ့ၤန့ၣ် မ့ၢ်အဒိၣ်အဆံးအဂ့ၤဂ့ၤလၢပမၤဒၣ်ဝဲလၢပကစၢ် မ့ၢ်စဲ မ့ၢ်လၢထီၣ်ပှဲၤထီၣ်န့ၣ် အကဲတၢ်အဂၤသူၣ်ခုသးခု မုာ်သူၣ်မုာ်သးဒၣ်ဝဲ ပှၤကဃၢတသးခုဒီးပှၤဘၣ် ဟဲလၢပှဲၤဒၣ်န့ၣ် ပသးခုလီၤလၢပမၤတၢ်ခါအံၤ လၢထီၣ်ပှဲၤထီၣ်မၤစၢၤညါ ပမၤတၢ်ခါအံၤ လၢထီၣ်ပှဲၤထီၣ် ယထံၣ်တၢ်ကစီၣ်မုၢ်ဂီၤမံၤတခါန့ၣ် ပှၤညီခါန့ၣ် အခုၣ်ထီၣ်ဒၣ်ဝဲဒ်န့ၣ်န့ၣ် အခုၣ်ထီၣ်ဝံၤ အခီဒ့တဂ့ၤ အစုဒ့န့ၣ် ယတဲအဂ့ၤန့ၣ် တဂ့ၤန့ၣ် မ့ၢ်ယမၤတၢ်စ့ အခီဒ့တဂ့ၤဘၣ် မ့ၢ်ယဟးတစ့ဘၣ် အဘၣ်ခီဒါဒ်န့ၣ်န့ၣ် ဘၣ်ခီဒါဒ်န့ၣ် ထီဘိ အဒီးအစုဒ့န့ၣ် အခီဒါမၤဒီး အခီဒါမၤဒီးန့ၣ် အလဲၤမၤတၢ် အမၤန့ၣ်လိၣ်ခ့န့ၣ် ခီပညီန့ၣ် အိၣ်ဒၢထီဘိ တန့ၢ်ထံၣ်လိၣ်ဖဲနီၣ်ဘၣ် လိၣ်ဖဲနီၣ်န့ၣ် အကမၤသးဒ်လဲၣ် ပစံၣ်ပဃီ စံၣ်ပူဃီပူန့ၣ် မၤသးဒ်လဲၣ် စီဒ်လဲၣ် အန့ၣ်သ့ၣ်ညါနီၢ်ခီန့ၣ် အဝဲန့ၣ် အခိၣ်နူာ်ခိၣ်ပျဲၤန့ၣ် အိၣ်ဒီးတၢ်အဂၤန့ၣ် အဖလံးတၢ်န့ၣ် အခိၣ်နူာ်ဂ့ၤအီၤ အပလံးလိာ်ခုၣ်အီၤ လိာ်ခ့ညါန့ၣ် လိာ်ခုၣ်န့ၣ် အဂီၢ်ကစၢ်န့ၣ် မံနီၤလၢအခါလၢ်န့ၣ် မံနီၤလၢအခါလၢ်န့ၣ် အဘၣ်ခးဝဲဒၣ် ဒီးမံနီၤဟးဒီးဝဲဒၣ်တၢ်လဲၤရူရူရူ အကဲလိာ် စးဘျီဂၤတခါန့ၣ် အမဲာ်ညါတလီၢ်ခီလီၢ်ခံ ကဃီလိာ်ခ့န့ၣ် လိာ်ဖိၣ်န့ၣ် လိာ်ဖိၣ်လိာ်ခုၣ်န့ၣ် ဟးဒီးဝဲဒၣ်လၢနုာ်ဘျီန့ၣ် ဟး မံနီၤခီဒါဒ်န့ၣ် တၢ်လဲၤရူရူရူ အန့ၣ်ဒ်န့ၣ်က့ၤ ပှၤညီဘၣ်ဘျီန့ၣ် လီၤအုၣ်လီၤစၢၤဘၣ်ဘျီ မ့ၢ်စူးစၢ်စၢ်စၢ်န့ၣ် ဆိကမိၣ်ယခုၣ်ထီၣ်ဒီး နနၢ်က့ၤ တဖံးတၢ်တမၤနီတမံၤဧါ ကဲထီၣ်ကဲထီၣ်တၢ် အဂၤနးတၢ်ကျံ အဝဲဒၣ် တဆိကမိၣ်ဒ်န့ၣ် ဆိကမိၣ်တကမၤစ့လၢကလဲၤမၤ မၤဝဲဒၣ် တုၤလၢအစဲစပှၢ်တၢၢ် လၢပစံးထီၣ်ပၢၢ်ကြၢးဒီးစံၣ်ဒီးဃီ အန့ၣ်ကဃီန့ၣ်က့ၤ အန့ၣ်တၢ်အိၣ်တၢ်ဆိး 11 မံၤနီၤ 12 မံၤ 12 မံၤလံနီၤ 12 မံၤ 13 ကန့ၣ်ဒၣ် တၢ်ကီ တၢ်ကီန့ၣ်နီၢ်ကီလီၤ ကီတၢ်ဆံးအီၣ်တၢ်ဆၢ တၢ်ကီ ความอดทน တၢ်လၢတၢ်ကီသူၣ်ကီသးတမံၤဂ့ၤတကးဂ့ၤန့ၣ် အမၢလၢပအိၣ်ဒီးတၢ်ဆူးတၢ်ချ့ သူၣ်ဆူၣ်သးဆူၣ် တဘၣ် အဂၤ သူၣ်ချ့သးချ့လၢၤဘၣ် လၢတၢ်ကီန့ၣ် ကဲတၢ်မံၤ လၢ အမၢလၢပတိၢ်နီၣ်တၢ်လၢထီၣ်တၢ်ပှဲၤထီၣ်အိၣ် ဘၣ်မနုၤကဒီး တတုၤတၢ်ဆၢကတီၢ်ဒီးတတုၤဒံးဘၣ် တၢ်ဆၢကတီၢ်မ့ၢ်တတုၤဒံးဒီးတတုၤဘၣ် တၢ်ဆၢကတီၢ်န့ၣ် တဘၣ်အရၣ်ခံဘၣ် ဘၣ်မနုၤဘၣ်ကဘၣ်မၢလၢအချ့စ့မး ဘၣ်မနုၤဘၣ်ကဘၣ်မၢအချ့တစ့ဘၣ် အကဘၣ်လဲၤဝဲဒၣ်တဃုတဃု မ့ၢ်လဲၤတဃုတဃုဒီး ဘၣ်မၤတဃုတဃုဒ်န့ၣ် ဒ်သိးပသူၣ်တၢ်ဖျါတၢ် ဒ်သိးတဲနၤဒိးခံန့ၣ် နသူၣ်တၢ်တဖျါတၢ် နကမၢညီ တၢ်နံၤညါလိၣ်ဂီၤ မၢညီစးထံၣ်ဃီန့ၣ် စးတစ့ယဘၣ် ဘၣ်မၢလဲၤ ဝဲကယီကယီ နထုးထီၣ်နထဲထီၣ်ဘၣ် ထီၣ်ချ့ချ့တဂီၢ်ဧါ ပှၤကညီန့ၣ် အမၤနၢၤ ธรรมชาติ န့ၣ်အိၣ်တနီၤ တၢ်သးတမံၤဒီး မၤမံန့ၢ်ဆူၣ်အီၤ ဒ်လဲၣ်ကဒီး တကွံာ်အတ လၢထီၣ်ပှဲၤထီၣ်ဒ်သိး အအိၣ်ဒၣ်ဝဲ ธรรมชาติ ဒၣ်ဝဲဘၣ် တခါန့ၣ်န့ၣ် အန့ၣ်အလိၣ်ဒိၣ်က့ၤ န့ၣ်တၢ်ကိးမံၤကိးကၢ်ဘၣ်ကိးဃီ, ကိးတၢ်ဆၢဘၣ်တၢ်ဆၢကဃီန့ၣ်, ကိးဘဲဘဲဒီး အကဲတၢ် ဆံးတၢ်ကျၢၤလၢပစူးစါ ပဒၢအဆိအချ့တၢ်တခါဒီးက့ၤ 14 ကၢ် လီၤဃံၤဝံၤန့ၣ် ပဘၣ်သ့ၣ်ညါလၢဟဲထၢၣ်, တမ့ၢ်လီၤဃံၤဖျုးဒီး အိၣ်န့ၣ်န့ၣ် ခီဒါန့ၣ် မ့ၢ်လၢပကဃၢၤ အဂၤ ဟဲဆီၣ်တဂ့ၤပှၤ ဟဲထုတဂ့ၤပှၤ ဟဲတိစၢၤပှၤ, ပမ့ၢ်ဟဲထၢၣ်ဒၣ်ဝဲ ပကစၢ်စ့ဒီး ဟဲထၢၣ်ဒၣ်ဝဲ, နီၢ်ကစၢ်လၢလီၤဃံၤဖျုးဒီး ပဟဲထၢၣ်တစဲးလၢၤဘၣ်လီၤ, စဲးဒီးဘၣ်ကိး, ကိးမၢပှၤညီတိစၢၤမၤစၢၤဝဲ, အန့ၣ်ပတဲအကဲတၢ်ဒိလီၤမး ခီပညီဒ်သိးတၢ် အဂၤ တၢ်လီၤဃံၤ ခီပညီတၢ်လီၤကီလီၤခဲတမံၤဂ့ၤ ကဂဲၤနီၤတၢ်ဖံးတၢ်မၤလၢတလၢတပှဲၤဒီးတစဲးဘၣ်ဃးလီၤ, ဘၣ်ဘျီဒၣ်တၢ်လူၤကမံၤတၢ်လူၤကမၣ် မံၤဂ့ၤကဂ့ၤန့ၣ်ဒီး မ့ၢ်စ့မ့ၢ်ဘၣ်ဒီး ပမၤပူၤဖျဲးဒၣ်ဝဲလၢပကစၢ်လီၤ. ပမ့ၢ်မၤပူၤဖျဲး ပကစၢ်မၤပူၤဖျဲးတစဲးဘၣ်တခါ, တၢ်ခဲမၤဒ်လဲၣ်ယမၤတစဲးလၢၤဘၣ်လီၤ. အဂၤ ခိၣ်နူာ်ခိၣ်ပျဲၤလဲၤတရ့ ခိၣ်နူာ်တရ့ဒံးဘၣ်ဃးလီၤ, လီၤဘၣ်လၢကမၢလၢပှၤ ကဃၢၤဟဲတိစၢၤမၤစၢၤပှၤ, မၢလၢပကဃၢၤဟဲ အဂၤ ထုးထီၣ်က့ၤပှၤ ဒ်လဲၣ်န့ၣ်ခါဒီး ကိးဝဲဒၣ်လၢအသူအသၣ်ထံၣ်ဒီး ဒုးဟ့ၣ်ဒုးဖိးဒီးထံၣ်ဒီးက့ၤ အန့ၣ်စ့ၢ် တမ့ၢ်လၢ အဂၤ တမံၤဒီးပမၢလၢပကဃၢၤတိစၢၤပှၤတထံၣ်ဃီတထံၣ်ဃီ ပကစၢ်တတိစၢၤလီၤ ပကစၢ်ဒံး ပကစၢ်တိစၢၤလီၤ ပကစၢ်တၢ် လၢထီၣ်ပှဲၤထီၣ် မ့ၢ်လၢထီၣ်ပှဲၤထီၣ်ဘျီဒီး လၢပကစၢ်ဒၣ်ဝဲဒီးဂ့ၤလံ, မ့ၢ်တလၢထီၣ်ပှဲၤထီၣ် ပကဃၢၤတိစၢၤပှၤဒီး ပစံးဘျုးစံးဖှိၣ် ဒီးက့ၤ ပှၤညီန့ၣ် မ့ၢ်တိစၢၤလီၤကစၢ်န့ၣ်နီၤ တမံၤဂ့ၤကစၢ်ဂ့ၤန့ၣ် ပကွၢ်န့ၣ် ပထံၣ်ညါ ပှၤညီန့ၣ် ကိးဂၤန့ၣ်ဒီး problem လၢပကလဲၤတိစၢၤပှၤညီလၢ အမၤတၢ်တမံၤဂ့ၤကစၢ်ဂ့ၤ လၢတၢ်တလၢထီၣ်ပှဲၤထီၣ်ဘၣ်ဒီး ပလဲၤတိစၢၤအကိးဂၤဖးလီၤ. တမ့ၢ်လၢ ကစၢ်ဒီးတတိစၢၤကစၢ် မ့ၢ်ဒီးပကဃၢၤတိစၢၤပှၤန့ၣ် အန့ၣ်ခါန့ၣ် တညီက့ၤဘၣ် တညီက့ၤဘၣ် အန့ၣ်14 မံၤ 18 မံၤန့ၣ် တၢ်ကွၢ်စိ ကွၢ်စိတၢ်လၢတၢ်ကဲတၢ်နီၢ်ကီၢ် ထံၣ်တၢ်လၢတၢ်ကဲတၢ်နီၢ်ကီၢ်, တၢ်မံၤဂ့ၤကစၢ်ဂ့ၤလၢအကဲတၢ်နီၢ်ကီၢ်စပှၢ်တၢၢ်, တၢ်မ့ၢ်စပှၢ်တၢၢ် ဒ်သိးပတဲတၢ်ကိးမံၤကီး နကွၢ်လၢအဂ့ၤအဂ့ၤ ကွၢ်တမံၤဒီးဂ့ၤ တမံၤဒီးဂ့ၤ, မ်ယတၢ်ကိးမံၤကီးကၢ် နမ့ၢ်ကွၢ်လၢအဂ့ၤဘၣ်ခီန့ၣ် နသူၣ်နသးန့ၣ် ဒ်သိးအဂ့ၢ်ဘၣ်အိၣ်ဂ့ၤအီၤ, နမ့ၢ်ကွၢ်တၢ်တမံၤဒီးအၢ ခံမံၤဒီးအၢ ကွၢ်တၢ် မုၢ်လၢ်ကွၢ်စိတမံၤဂ့ၤကၢ်ဂ့ၤ ထဲအၢခဲလၢာ်န့ၣ် ဒ်နးဒီးတကဲးဒီး ဒ်လီၤအုလီၤစၢၤ, ဘၣ်လီၤနမၤတၢ်မံၤဂ့ၤကၢ်ဂ့ၤန့ၣ် နမ့ၢ်ဆိကမိၣ်ထဲအအၢအၢ ဆိကမိၣ်ထဲအလိာ်ကမံလိာ်ကမၣ်လၢ အတဂ့ၤတဘၣ်ဘၣ်န့ၣ်ဒီး နမၤတမုာ်လီၤက့ၤဘၣ်, နဟူးတဂဲၤတမုာ်လီၤက့ၤ, မ်ယတၢ်နီၢ်ကီၢ်ဒီးတၢ်နီၢ်ကီၢ်, နဘၣ်ကွၢ်တၢ်လၢ အဘၣ်လၢအဂ့ၤစပှၢ်တၢၢ်, ဒီး အကကဲထီၣ်တၢ်လၢ အကလၢထီၣ်ပှဲၤထီၣ်လၢပတၢ်အိၣ်မူမုၢ်ဆ့ၣ်ဂီၤဟါဒီးတမံၤဒီး အန့ၣ်18 ကၢ် 16 ကၢ် ပကဘၣ် ယီၤရၣ် မ့ၢ်တဲလၢယီၤရၣ်ခီပညီ တၢ်လၢအခုၣ်ထီၣ်လၢပမၤန့ၣ် ပယီၤရၣ်ပ့ၤ ပအၢၣ်လီၤ ပဟံးန့ၢ်စ့ တၢ်ကိးမံၤကၢ်လၢပမၤ နဆိကမိၣ် နမ့ၢ်မၤတၢ်အဂ့ၤ, နကတိၢ်နီၣ်တၢ်အဂ့ၤခါန့ၣ် အန့ၣ်ခါန့ၣ် အပှၤနၢ်တအိၣ်ဘၣ် အကီအခဲတအိၣ်ဘၣ်. တၢ်လၢ နမၤတၢ်လၢအအၢ နမၤတၢ်မ့ၢ်တဘၣ်ဘၣ်န့ၣ်, မၤတၢ်မ့ၢ်တဘၣ်ဘၣ် တမံၤဂ့ၤကၢ်ဂ့ၤန့ၣ် မုၢ်ကီၢ်တနံၤနန့ၢ်ဘၣ်ဂ့ၤ တၢ်လၢတၢ်တဂ့ၤဘၣ်ခါန့ၣ် အစၢ် မ့ၢ်အခီၣ်ထံးနမၤလံမး, နစၢၤဒီးအခီၣ်ထံးဝံၤ လၢအစၢ်လၢအဖီလၢအစၢ်လၢအကၠီခံ နန့ၢ်ဘၣ်ဂ့ၤတၢ်လီၤကီလီၤခဲ တၢ်လီၤနးလီၤကျံၤ, နဘၣ်ယီၤမနုၤဘၣ် တၢ်လၢညါန့ၣ် ယမၤဒ်န့ၣ်ဒီး ပကိးการกระทำ ผลของกรรม ผลกรรมန့ၣ် အိၣ်ဒီးအဂ့ၤဒီးအအၢနီၤ နမ့ၢ်မၤလၢအဂ့ၤဒီး နန့ၢ်ဘၣ်အဂ့ၤ, မၤအၢန့ၢ်ဘၣ်အၢ ဒ်သိးပှၤလၢအမၤလိာ်ကမၣ်ထံကီၢ်တၢ်မၤလီၢ်တမံၤဂ့ၤဂ့ၤ ပဖီၣ်န့ၢ်အီၤ, ဒ့စၢဖီၣ်န့ၣ် ဘၣ်အိၣ်လၢဃီၣ်ပူၤ လီၤနးလီၤကျံၤ, အန့ၣ်ခါန့ၣ်ဒီး တၢ်နမၤဒၣ်န့ၣ်ဒီးမး မၤဒၣ်န့ၣ် အန့ၣ်န့ၣ် တၢ်မ့ၢ်ဂ့ၤကၢ်ဂ့ၤလၢပမၤဝံၤ, ပမ့ၢ်တိၢ်နီၣ်တၢ်မ့ၢ်ဂ့ၤကၢ်ဂ့ၤလၢပမၤဒၣ်ဝဲခါန့ၣ် ပယီၤမလီၤ, မ့ၢ်ယီၤလီၤန့ၣ်ဒီး ခီပညီ မနုၤဆူၣ်ဆူၣ်စါဆူၣ်အိၣ်, တၢ်ပမၤဒၣ်ဝဲ တိၢ်နီၣ်ဒၣ်ဝဲဒ်အံၤလီၤ. တမ့ၢ်နမ့ၢ်တယီၤမလီၤဘၣ်န့ၣ်ဒီး တမ့ၢ်ဘၣ် တမ့ၢ်ဘၣ်ဘၣ်ဘျီန့ၣ် တိၢ်နီၣ်တၢ် တမုာ်တခုၣ် နစူၢ်စါတၢ်ဃံဘၣ်တအိၣ်ဒီးက့ၤဘၣ်. အန့ၣ်တၢ်မ့ၢ်ဒီးဘီမ့ၢ်, တၢ်လၢပတိၢ်နီၣ်တၢ်, အန့ၣ် 16 ကၠး, 17 ကၠးဒီးန့ၣ် နဘၣ်ဘၣ်စး ဒၣ် พึงพอใจในสิ่งที่มี ကညီဘၣ်စိာ်ဘၣ်စးတၢ်လၢနတၢ်အိၣ်, အိၣ်ဒ်လဲၣ်ဒီးဒ်န့ၣ်လီၤ. ဘၣ်စးပှဲၤန့ၣ်, ဘၣ်စးဒ်လဲၣ်ဒီးဒ်န့ၣ်, ကျိၣ်စ့, တၢ်ဃၢတၢ်ဃီၣ်, တၢ်စွဲအီၣ်စွဲအီၣ်, စုကဝဲၤခီၣ်ကဝဲၤမံၤဂ့ၤ အိၣ်ပှဲၤန့ၣ်ဒီးပှဲၤန့ၣ်, ဘၣ်စးတမီၢ်န့ၣ်, မုၢ်အစ့တမီၢ်န့ၣ်, ဃူဃူန့ၣ်, မ့ၢ်တၢ်ကိးမံၤကိးကၠးမ့ၢ်ဘၣ် ဟံးန့ၢ်မၤန့ၢ်အကိးမံၤကိးကၠးလၢအခုလီၤ. မ့ၢ်တၢ်ပမၤ စ့တမီၢ်န့ၣ် ပှဲၤတၢ်တမီၢ်န့ၣ်ဒီးပှဲၤန့ၣ်ဘၣ်လံ ဘၣ်စးတမီၢ်န့ၣ်, န့ၣ်, ဒ်သိးပှၤလၢတဲ, ပှၤကညီလၢအတၢ်အိၣ်ကဲစ့ထ့, တၢ်လၢစ့ထ့န့ၣ်, ပှၤကညီလၢကျိၣ်စ့အိၣ်ရး, ဘၣ်ဂၤစ့အိၣ်ကလီကလီ အတဘၣ်စးနီတခီဘၣ်, မ့ၢ်ပှၤကညီဘၣ်နီၤ စ့တအိၣ်ရးလၢ မ့ၢ်ဘၣ်စးပှဲၤန့ၣ် ဒ်သိးန့ၣ် ကဲစ့ထ့တမီၢ်န့ၣ်လံ, နမုၢ်လံ 17 ကၠး 18 ကၠး ပမၤစဲဒ်လဲၣ်ကၠး မၤစဲဒ်န့ၣ် ပထနၣ် ပက ความถนัด ဘၣ်ဂၤန့ၣ်ဒီး စဲလၢ လၢစုလၢခီၣ် လၢကွဲတၢ် ကွဲတၢ်က့ၤတၢ်ဂီၤ အန့ၣ်န့ၣ် မၤတၢ်ဖံးတၢ်မၤလၢတၢ်ကွဲခါန့ၣ်, ဘၣ်ဂၤစဲလၢတၢ်ပိာ်တၢ်တဲ တဲတၢ်တိတၢ် ကဲ โฆษก ကဲ พิธีกร ဒီးမၤဒ်န့ၣ် ဒီးဘၣ်စးဒ်န့ၣ်, ဘၣ်ဂၤမၤတစဲး တိတၢ်တစဲး မၤတၢ်တစဲး, ကဃၢ လၢကနူၢ်ကပျ့ၤန့ၣ်တစဲးဧါ, မ့ၢ်လၢဆူၣ်လၢချ့, ဒီးမၤလၢဆူၣ်လၢချ့, အန့ၣ်န့ၣ် တၢ်လၢတၢ်တၢ်ပှဲၤထီၣ် တၢ်ဆူၣ်ဆူၣ်စါဆူၣ်အိၣ်, လၢနမၤတၢ် ဒ်သိးလၢနဟဲန့ၢ်ဒ်န့ၣ်နီၤ, မၤတၢ်လၢအဘၣ်လၢတၢ်ဟဲန့ၢ် ကန့ၣ် 19 ကၠးဒီး တဲဒၣ် တၢ်လၢကိးမံၤကိးကၠးန့ၣ် အကျဲဃ့ထီၣ်အိၣ်မး, တၢ်ကိးမံၤကိးကၠးန့ၣ် နဘၣ်ကွၢ်ကျဲဃ့ထီၣ်, တၢ်ကီတၢ်ခဲ တၢ်လိာ်ကမံတကူမး မ့ၢ်ခုထီၣ်တမံၤဂ့ၤတကၠးဂ့ၤ, ပကဘၣ်ကွၢ်ကျဲဃ့ထီၣ်လၢအစဘျ့ ကျဲဃ့ထီၣ်လၢအဘၣ် ကျဲဃ့ထီၣ်လၢအဂ့ၤ, ကိးမံၤကိးကၠးန့ၣ် အခုထီၣ်စ့ လီၤမၢ်စ့, အက့ၤနုာ်စ့ ဃ့ထီၣ်စ့ ဃ့ထီၣ်စ့ က့ၤနုာ်စ့ ကီၢ်ပညီ အကျဲဃ့ထီၣ်အိၣ်ကိးကၠး, สมุทัย ต้นเหตุ สาเหตุ ဝံၤဒီး အဂၤ นิโรธ ความดับทุกข์ มรรค ข้อปฏิบัติ ဒ်သိး อริยสัจสี่ န့ၣ် တၢ်ကိးမံၤကိးကၠးမ့ၢ်ခုထီၣ် မ့မ့ၢ်မုာ်အီၤ လၢကလၢ อริยสัจสี่ န့ၣ်ဒီး ကိးမံၤကိးကၠးကျဲဃ့ထီၣ်အိၣ်, ကျဲအိၣ် အမံၤ 20 မၤတၢ်စံၣ်ခီ တၢ်စံၣ်ညါ တၢ်မၤလိမၤဒိးလၢအအိၣ်ဒီးပခိၣ်ပဃၢၤ, เรียนรู้จากสิ่งแวดล้อม တဲဒၣ်, လၢတၢ်ခိၣ်ကဃၢၤ, အကဲတၢ်ဆူၣ်ဆူၣ်စါဆူၣ် ဘၣ်လီၤမၤတၢ်မ့ၢ်ဂ့ၤ မၤတစ့း, ထံၣ်ပှၤမၤ မၤဖီဘၣ်ခံ မၤစ့, လီၤစုလီၤခီၣ်ဒ်လဲၣ်ကလၢ်စ့ ထံၣ်တၢ်တိၢ်နီၣ်နၢ်ဟူ လၢခိၣ်ဃၢၤဒီး ကဲတၢ်မၤလိမၤဒိးခဲလၢာ် စ့မၤစ့, လၢအကတၢၢ် 21 မံၤ နဘၣ်ကဲပှၤလၢ မၤပူၤဖျဲးက့ၤတၢ်ကီတၢ်ခဲ ရးနီၣ်ဂ့ၤလၢန မၤန့ၢ်တၢ်ကီတၢ်ခဲဖးလိာ်သး, ဘၣ်ဘျီန့ၣ် ပက แก้ปัญหามากกว่าซ่อนปัญหา တဲဝဲဒၣ်, ဘၣ်ဘျီတၢ်ကီတၢ်ခဲန့ၣ် အိၣ်လၢဖးလၢသူၣ်ဖးလၢသးန့ၣ် တတဲထီၣ်ဘၣ် တမၤထီၣ်ဘၣ်, ဘၣ်နၤနအိၣ်န့ၣ် ပက ဃ့ဖးတၢ်ကီတၢ်ခဲလၢသူၣ်လၢသး တဘၣ်ဃ့ဖးဘၣ် แก้ไขปัญหา တဲထီၣ်မၤထီၣ် ปรึกษาหารือ လဲၤဃ့လဲၤဟး အန့ၣ်အကဲတၢ်တမံၤလၢအမုာ်လၢ ပ အဂၤအိၣ်ဒီးတၢ်သူၣ်ဆူၣ်သးဆူၣ် အန့ၣ်ခဲလၢာ်ခဲဆ့ဝဲဒၣ် 21 မံၤ ဘၣ်ဃးလၢပမၤဒ်လဲၣ်လဲၣ် လၢပအိၣ်ဒီးတၢ်အိၣ်ဆူၣ်အိၣ်ချ့ သူၣ်ဆူၣ်သးဆူၣ် လၢပတိၢ်နီၣ်တၢ်ကီတၢ်ခဲ တၢ်ဒီး မုာ်တၢ်တခုၣ် တၢ်လိာ်ကမံတၢ်လိာ်ကမၣ်တမံၤဂ့ၤတကးဂ့ၤ ခဲလၢာ်ခဲဆ့ 21 မံၤန့ၣ် ဆိကမိၣ်ကဲတၢ် လၢ အဂၤ ကဲဘျုးကဲဖှိၣ်ဒိၣ်ဒိၣ်ဆံးဆံးဒ်န့ၣ် တခဲပ မၤဖျါတၢ်ဒီး Facebook Live လၢအစီၤတခါ မုၢ်ကီၢ်ခါ လဲၤကိးဘၣ်တၢ်လီၢ်ဖံးဒီး ပညါဂၤဟဲကွၢ်ဒီးဝဲ မုၢ်ကီၢ်ကလီၤကလီၤဝံၤ ကနၣ်ဝဲဒၣ်ကလီၤကလီၤတၢ်လီၢ်ဖံးလီၢ်မၢ် မၤတၢ်ဒီးလၢအစီၤခါန့ၣ် ဘၣ်ဘျီ အတန့ၢ်အီထီၣ်ဝဲအဘုလုၢ် ဒီးဝံသးစူၤ တူၢ်ကဲတူၢ်လဲဘျီ လီၢ်မၢ် ခဲန့ၣ် ပၢထီၣ်ဒီးဘၣ်ဂၤ ပၢထီၣ်ကနၣ်ဝဲလၢ ပၢလီၤလၢအစီၤဒံးဘၣ်ဂၤတဃ့ထီၣ် အန့ၣ်တၢ်ဆၢကတီၢ်အိၣ်ဂ့ၤ ပမၤနၣ်ထံ 20 ကတုၤ 9 နၣ်ရံၣ် ဒ်သိးလၢဟါလီၤခီပတဲဘၣ်ဃးလၢ အကဲ ปริศนาธรรม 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 လၢ အဂၤ အအိၣ်ဝဲဒၣ် ပှၤတဂၤ พราหมณ์ ဖးဒိၣ်တဂၤ พราหมณ์ တဂၤ အမၢ အပျဲၢ်ဘီၣ်မၢအလူစံး အလူစံးမံၤလၢ สุเมธ สุเมธะ ခူၣ်ဘျုးတဖျၢၣ် ခူၣ်ဘျုးတဖျၢၣ် ဘျုးဖျၢၣ်န့ၣ် မုၢ်နၤခီန့ၣ် အဂၤ မုၢ်နၤခီန့ၣ် အခုၣ်ထီၣ်, မုၢ်ဆါခီန့ၣ် အကဲထီၣ်, ခူၣ်ဝဲဒၣ်န့ၣ် တိၢ်နီၣ်တၢ်ခုၣ်ထီၣ်ခုၣ်လီၤနီၤ, တိၢ်နီၣ်တၢ်တမံၤ တိၢ်နီၣ်ဘီဖျါ တိၢ်နီၣ် အဂၤ လံၣ် တိၢ်နီၣ်ချံ တိၢ်နီၣ် အဂၤ အုၣ်အၣ် တိၢ်နီၣ်ကျဲဖးဒဲ တိၢ်နီၣ်စပၢထံ တိၢ်နီၣ်ချံ တိၢ်နီၣ်ခူ တိၢ်နီၣ်တၢ်ညၣ် တိၢ်နီၣ်ပစိာ်ဖယၤနၢ် အန့ၣ်ဝဲကၢ်နၤတမံၤတမံၤ မုၢ်ဟါလီၤခီပကၢ်တခါလံနီၤ, လီၤခီတကၢ်တခါလံ, ဘၣ်ဃးဒီး ဘျုးတဖျၢၣ်န့ၣ် အခီပညီလၢညါလီၤ, ဖးဂၤပှဲၤန့ၣ်တဘၣ်နီတဂၤ, ဟါလီၤခီဆၢလၢာ်လံနီၤ, ဘျုးဖျၢၣ်န့ၣ် အခီပညီလၢပပှဲၤဒၣ်ပတဂၤညါအံၤ, အရၣ်ပရၣ်ကၤအံၤ ပရၣ်ကၤအံၤ ပသ့ၣ်ညါလံတခဲန့ၣ်, ခီထံနုာ်မ့ၢ်သ့ၣ်ညါဘျီန့ၣ် ခီထံစီၤန့ၣ် အခီပညီတၢ်ကိးမံၤကိးကၢ်န့ၣ် အအိၣ်လၢ ပလိၤပစီၣ်ခဲလၢာ်လီၤ, အိၣ်လၢပှၤကညီကိးပူၤခဲလၢာ်လီၤ, ပဒိးပစီၣ်ပလၢ်ကၤအံၤခဲလၢာ်, တၢ်ညါကၢ်တီၣ်ဒီး မၤတခါဒီးမၤတခါန့ၣ် အတီနုာ်လီၤစးဒီး ခံခါတထံၣ်ဃီလီၤ, ခံခါတထံၣ်ဃီ, ဒ်သိးတဲန့ၣ် ဘျုးတဖျၢၣ်န့ၣ် မုၢ်နၤခီန့ၣ် အခုၣ်ထီၣ်, မုၢ်ဆါခီန့ၣ် အကဲထီၣ်, ကၢ်လၢအဝဲ အကဲထီၣ်န့ၣ် အခီပညီဒ်လီၤ, အကဲထီၣ်လၢမုၢ်နၤခီန့ၣ် အခီပညီဒ်လီၤ, အကဲထီၣ်လၢမုၢ်ဆါခီန့ၣ် အခီပညီဒ်လီၤ. အကဲထီၣ်လဲၣ်, အခုၣ်ထီၣ်, အခုၣ်ထီၣ်လၢမုၢ်နၤခီန့ၣ် အခီပညီဒ်လီၤ, အကဲထီၣ်လၢမုၢ်ဆါခီန့ၣ် အခီပညီဒ်လီၤ. ခံထံၣ် အနံၤညါကၢ်ခံထံၣ်, ခံခီတထံၣ်ဃီလီၤ. ဒီးနဂၤမ့ၢ်ဘၣ်လဲၣ်ဒီး ဘၣ်က့ၤတဘၣ်က့ၤဒီး ထုးဘၣ်ကဲတၢ်ဆီကလဲၤ แลกเปลี่ยน ဘၣ်ဃးလၢ တၢ်စံၣ်ခီတၢ်စံၣ်ညါ နီၤ, မ့ၢ်အိၣ်ဘူးအိၣ်တံၢ် မ့ၢ်ဟဲဟံးစ့နီၤ, ဖျီၣ်ခံ ဖးခံနံၤ, ဖးခံနံၤန့ၣ် ပကီၢ်တံၢ်အစံၣ်စူၤမး ယၤတစံၣ်တစူၤ အစံၣ်နၢ်တၢ်ဒိၣ်ဆံး, ဖးခံနံၤ စီၤပှဲၤဒဲး, တဘ့ၣ်, တဂၤတဘ့ၣ်, နံၤညါကၢ်ခံထံၣ်ထံၣ်ဃီလီၤ. မ့ၢ်စ့ဧါ, နဆိကမိၣ်ဒီးဂီၤကွၢ်, မ့ၢ်စ့မ့ၢ်ဘၣ်ဒီး ထိဃီစ့နီၤ လၢဘၢထိလစး 089 955 0219 လၢတၢ်ဆၢကတီၢ်မုၢ်နၤခီနၤညါအံၤ စံးကွၢ်အီၤကၢ်ဒီးဂီၤကွၢ်, ဆိကမိၣ်ဒီးဂီၤကွၢ်နီၤ စ့ဧါတစ့ဧါ မ့ၢ်ဧါတမ့ၢ်ဧါ ဘၣ်တဘၣ်, တၢ်ကိးမံၤကိးကၢ်န့ၣ် မၤသးဒ်လီၤ ပတၢ်အိၣ်တၢ်ဆိကမိၣ် ထၢနီၤ လၢကပ့ၤကနၤထၢ အတူၢ်လီၤခီဆၢ, ကန့ၣ်ပီၢ်, ခီမုၢ်နၤခီဒ်လီၤ, မံကစၢ် ကဲလီၤန့ၣ်လၢ ပဝဲတမံၤဆံးလီၤ ပလဲၤမၤလၢအီၤဒီး ပကိၣ်ပပာ် မ့မ့ၢ်လဲၣ်နီၤ, ဒ်န့ၣ်နီၤ ဘၣ်ဒ်ဘၣ်လဲၣ် ကွၢ်ကနၣ်ဒၣ်ဟဲကီး န့ၣ်ဃိခီၣ်ထံးတဂၤလံနီၤ, အတဲဒၣ်မံၤ နၤခီ မုၢ်ဆါခီဒီး ဖံတၢ်မၤတၢ် ဖံတၢ်မၤတၢ် ပတံၤပီၣ်ကၢ်နီၤ, နဂၤလၢဆိကမိၣ်ဒီးလီၤ, ဆိကမိၣ်ကယၤလဲၣ်ပျ့ၤဒီးဂၤအံၤ, ဘျုးတဖျၢၣ်အံၤန့ၣ် မုၢ်နၤခီခုၣ်ထီၣ်, မုၢ်ဆါခီကဲထီၣ် 089 955 0219 တၢ်ကိးမံကီၢ်စၢ်လၢ ပတၢ်အိၣ်တၢ်ဆိး ကိးမံကီၢ်စၢ်န့ၣ် ပမ့ၢ်ဆိကမိၣ် ပကိးပျံၤစနါထါစၢ် မ့ၢ်တၢ်န့ၣ် ကိးမံကီၢ်စၢ်ကဲတၢ်နီၢ်ကီၢ် ပကစၢ်တဂၤအံၤနီၤ ပှၤကညီပှဲၤတၢ်တဂၤအံၤညါအံၤ ပမ့ၢ်ကွၢ်လၢတၢ်လီၤလးန့ၣ် လီၤလးရၣ် လၢခုၣ်ထီၣ်ခုၣ်လီၤ မ့မ့ၢ်ကဲ ပမ့ၢ်ကွၢ်လၢအကဲထမးန့ၣ် အစိာ်စီၤပှၤရၣ် ပဒီးတဂၤဒီးလံနီၤ တူၢ်လီၤခီဆၢ နပၢ်လီၤ မီလၢၢ်ထၣ် မီလၢၢ်ထၣ် ဆိကမိၣ်ဒ်လီၤ ပမ့ၢ်နတီၢ်တၢ်န့ၣ် နကၢ်ဒီးပှၤဒီး ယတီၢ်မ့ၢ်နကၢ်ဂၤ ယတီၢ်မ့ၢ်ဘၣ်နဆါဟံၣ်လၢ်စါညါလီၤ ဆီမံၤဧါ, အန့ၣ်နကၢ်တၢ်နီၢ်ကီၢ်မ့ၢ်အကဲ တၢ်ကၢ်လီၤ, အကဲပၣ်ဟးလီၤ, တၢ်နီၢ်ကီၢ်, တၢ်နီၢ်ကီၢ် က့ၢ်အိၣ်တဂၤယဲ မုၢ်ဆါခီဒီး မုၢ်ဂီၤခီတဘှဲလီၤ, အီၣ်မ့ၤ, မုၢ်ဟါလီၤဒီးအီၣ်မ့ၤ အီၣ်မ့ၤယိၣ်ဖျိ အသူဒီး ဆီမံၤအိၣ်အိၣ်ဘၣ်ဆီဒၢ ကီၢ်တဘၣ်လီၢ်လၢပျၢၤန့ၣ်, တၢ်ဆီမံၤဆီဒၢန့ၣ် တၢ်လၢတၢ်မံၤန့ၣ် နကမၤဘှါဒ်န့ၣ် ပကိး ပကိးညါလဲၣ် အနံၣ်စဲးစၣ်ဒါ ပကိးစၣ်ဆၣ်တယၤန့ၣ် ဒ်လဲၣ်ကလဲၣ် အတဒ်သိးတၢ်ဒၢဘၣ် အမၤတၢ်ဝဲ အပိာ်ကတံတၢ်ဝဲ နဒုးအီၣ်ဒီးဟဲအီၣ်ဝဲတမူအီၣ်စၢ်မး, ဒီးနကဖီၣ်နကဒ်လဲၣ်ကလဲၣ် နကမၤဘှါဒ်သိး အဂၤဆီဒၢန့ၣ် ပကိးအစၣ်ဒါတၢ်ဝဲဒ်န့ၣ်လီၤ. ဝဲန့ၣ်ပမၤစ့အီၤန့ၣ်မးလီၤ. အန့ၣ်ခါန့ၣ်ဒီး အတသ့ၣ်ညါဘၣ် အန့ၣ်ခါန့ၣ် မၤစ့န့ၣ် နကွၢ်လၢနၤ ကွၢ်လၢနကကျဲဒၣ်န့ၣ်လီၤ အန့ၣ်ခါန့ၣ် အန့ၣ်ခါန့ၣ်ဒီး အန့ၣ်ခါယတီၢ်နၤလၢစ့ယဘၣ်, လၢနၢ်ဟူအတဲကဲအိၣ်က့ၤလၢလီၢ်န့ၣ် လၢခူၣ်ပၢ်န့ၣ်, ခူၣ်ပၢ်န့ၣ် ဒ်န့ၣ် တၢ်ဘျုး တၢ်ခုတၢ်ဆှါနီၤ, ဘၣ်မၤတၢ်ဒိၣ်မုၢ်နၤမုၢ်ဆါအိၣ်န့ၣ် ပခုအီၣ်ဘၣ်ကဲကၠီဒီးဂၤမ့ၢ် ဖးတၢ်ဂၤဒ်န့ၣ်ညါ, တၢ်မုၢ်နၤခီ တၢ်ခုတၢ် တၢ်ခုတၢ် တၢ်သူၣ်ဖှံသးဖှံယၤန့ၣ်, ပသ့ၣ်ညါဒ်န့ၣ် ပတဲဆီလၢာ်ညါဒံးဘၣ်, တဘျုး တဘျုး, တိၤလီၤခီဆၢ, လီၤ, ဟါ နဂီၢ်ခံနီၤ, နသးဖးတၢ်မူကီၢ်ခါန့ၣ်, ဂုၢ်ဟဲ ယမါတမံၤ, ထိဟဲယမါတမံၤ, တၢ်ကလဲၣ်န့ၣ် ကဲဒီးသး မ့ၢ်ယသးတဖျၢၣ်ဃီ, တၢ်ဖဲန့ၣ်ကန့ၣ် ကဲဒီးကီၢ်စး မ့ၢ်ယသးတဖျၢၣ်လီၤလီၤ, ယမါနီၢ်ယသးန့ၣ် တဖျၢၣ်လီၤလီၤဘၣ်, ထိဟဲဂ့ၤဧါ, ထိဂ့ၤဟဲဂ့ၤဧါ, ဂုၢ်ဟဲဂ့ၤဧါ, သးတဖျၢၣ်လီၤလီၤလီၤ. ပကၢ်တကၢ်ကဲန့ၣ် နတီၢ်ဆါကဲ, ပကၢ်ဒ် မ့ၢ်ညါဒီး ဟါလီၤခီ နကနၣ်အခါန့ၣ် အဘလၢတပီၢ်တီၢ်နၢ်ဝဲ, သးတီၢ်နၢ် ဟဲအိၣ်ဒီးဟါလီၤခီယဲၢ်, ဟဲအိၣ်ဒီးဟါလီၤခီ ယဟံးဒီးဃုပီၢ် 10, ဃုပီၢ် 10 ဧါ, နဟံးန့ၢ်ဖဲလဲၣ်, ယဟံးသးဒၣ်န့ၣ် တၢ်တူၢ် ယဖိသးသးန့ၣ် ယဟံးဒီးဝံထံၣ်ဒိၣ်န့ၣ် တမ့ၢ်စဲးပီၤ, ယဟံးဒီးမ့ၢ်ပာ်ဒီး လံာ်ပီၤဘျဲၣ်, သးခီဆ့အိၣ်ပှဲၤယဒဲပူၤ ယဟံးဒီးန့ၣ်သးဝံၤက့ၤ မ့ၢ်ဝံထံၣ်ဒိၣ်တပီၢ်ကီးလီၤန့ၣ် မ့ၢ်ဝံထံၣ်ဒိၣ်ခဲဘၣ်ဟဲ ပဟဲပူၤဒီးဘၣ်န့ၣ် တၢ်တူၢ်မၤလီၤတၢ်သ့ တမူနၢ်ဟူထါလၢ တၢ်တူၢ်ဝံၤလုာ်ဝံၤတၢ်န့ၣ် ယဟံးလီၤခီယၢ် ယတၢ်အိၣ်ဒ်က့ၤ, ယတၢ်အိၣ်ဒ်က့ၤဟံးဒီး မုၢ်ကၠီကၠီ, တန့ၣ်တန့ၣ်လၢဒၣ် ယတၢ်တူၢ်ဝဲ ယတဲဝံၤလၢဒ်န့ၣ် နထံၣ်နၤဝဲ, တၢ်ဘျုးတၢ်ဖှိၣ်ဘု တၢ်ဘျုးတၢ်ဖှိၣ်ဘါ, ထီဘါထီ, ခဲလၢာ်ခဲဆ့ဒိၣ်ဒိၣ်ဒိၣ်တၢ်ခဲလၢာ်ခဲဆ့, တၢ်ဘျုးနီၤ, ပဝဲစီၤဂၤဒီး, အတူၢ်လီၤခီဆၢ လီၤလဲၤပာ်လီၤလီၤ, လီၤလဲၤပာ်လီၤ, မီဘျုးခံဂၤ, ဒ်လီၤ, ဟါ, ခိၣ်သးကွၢ်ကွၢ်အံၤသ့ၣ်ညါလံ, ယသးကါနၤထံၣ်, မၤယကါလၢ ရိဖိလၢတိၢ်ဆၢဘၣ်န့ၣ်ဘၣ်, ယဟကါန့ၣ် အိၣ်ပှဲၤကံလီၤ, ဟဲအိၣ်ပှဲၤဒၣ်နမ့ၢ်ကျိဟဲတ့ၢ်လီၤနၤလီၤ, တ့ၢ်လီၤတကၠိဝဲလီၤက့ၤလဲၣ်, ဝံထံၣ်ဒိၣ်ဒီးခဲလၢာ်, မ့ၢ်ကအိၣ်လိၣ်ဂီၤခဲတဂီၤပၢလီၤ, ကစၢ်ဒ်အဆၢလီၤသးတၢ်နံၤညါအံၤ န့ၣ် မၤယကါတဘ့ၣ်အီၤ, ယလိၣ်ဂီၤန့ၣ် ယမ့ၢ်တလဲၤဃ့ခဲတဂီၤယလဲၤလီၤ, လိၣ်ဂီၤခဲတဂီၤ ယမ့ၢ်တအိၣ်အီၤမး, တတီတဘၣ်ဝဲ လိၣ်ဂီၤခဲတဂီၤ ယမ့ၢ်တအိၣ်ဒီးခဲတဂ့ၤအိၣ်လီၤ, မၤထံၣ်ယံာ်ဖိအိၣ်, အဒဲတ့ၢ်လီၤညါလဲၣ်, တ့ၢ်လီၤစူၤလီၤဖိလၢတိၢ်ဆၢဘၣ်န့ၣ်, စဖီစူၤလီၤဖိတဂၤန့ၣ် ဒီးပှၤလၢအတိၢ်ဆၢဘၣ်အူန့ၣ်နီၤ ဖျ့ကၢ်နီၤ, စ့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 , တၢ်ဘျုး, တူၢ်လီၤခီဆၢ, ဒ်လီၤ, တတီၤလၢပှၤနၤဒ်ဧါ, ဒ်သိးန့ၣ် ဒ်ဒၣ်နတဲမး, မနၤခီမဆါခီနီၤ, မနၤခီကဆှံ မနၤခီကဆှံထီၣ် မဆါခီကဲထီၣ်, ကကဲဖးထီၣ်ဒ်နီၤ, အကဲခံခါထးဘၣ်, မနၤခီအကဆှံထီၣ်န့ၣ် အခီပညီဒ်လီၤ, မဆါခီအကဲထီၣ်န့ၣ် အခီပညီဒ်လီၤ, ကမ့ၢ်ဒ် မနၤခီကဆှံန့ၣ် အခီပညီလၢပကဲပှၤငါတဂၤန့ၣ် အိၣ်ပှၤကိးဘ့ၣ်ခံစးန့ၣ်, ဒီးလဲၣ် ယညါဒီးစၣ်ခါနီၤ ကစၢ်, မနၤခီအကဆှံန့ၣ် လၢတဝံၤကလါ, မဆါခီအကဲထီၣ်န့ၣ် လၢပကစၢ်နီၢ်ခိယၤ နဝဲ, ကနဝဲ, တဖးထီၣ်ဒ်န့ၣ် ဘၣ်တဘၣ်လၢညါ, မဆါခီ အကဲထီၣ်န့ၣ် အခီပညီဒ်လဲၣ်, အခီပညီလၢပကနီၢ်ခိန့ၣ်, နီၢ်ခိ, ပကစၢ်န့ၣ်, ကစၢ်, မ့ၢ်လၢမနၤခီကဆှံန့ၣ် လၢပဝံၤကလါလၢစံးဘံယါန့ၣ်, စံးဘံယါ, ဒ်န့ၣ်လီၤ, တဘျုးတဘျုး, တူၢ်လိာ်ခီဆၢ, ကျးနမၤစကၤ, တဘျုး, တဲတၢ်ခါန့ၣ် တီၢ်ဒီးဘၣ်ထံၣ်ဧါ, တီၢ်လီၤဘၣ်ဆ့ကဲဒံး, ဖးလီၤဘၣ်ထံၣ်, န့ၣ်မ့ၢ်မုၢ်နၤခီဂၤဒီး ပတီၢ်လီၤဝဲမုၢ်နၤခီဂၤဒီး ဘျုးလၢဘျုးန့ၣ်ဒီး အကစံးသး မုၢ်နၤခီကစံးဒီး မုၢ်နၤခီမံဒီးက့ၤမံန့ၣ် ကစးဒ်ယၤန့ၣ်မး, ကစးဒ်, မ့ၢ်ယၤမ့ၢ်မံဒီးကစးဒီး ဒ်သိးကစံးဒီးမး မ့ၢ်တကစံးဧါ ပကစးတစ့လၢၤဒီး, ခါန့ၣ်ဒ်သိးအခုဒီး ဒ်သိးပကလံၤအိၣ်ဒံး, ပကစးဒ်ပကလံၤအိၣ်ဒံး, မ့ၢ်မုၢ်ဆ့ၣ်ဒီးဘျီဒီး ပမ့ၢ်ဂဲၤထုးဒီးဘျီဒီး ပမၤကဲဒီးမ့ၣ်အူဖးဆါဘၣ်လဲၤဃိအံၤဃိအဆါဒီးဘျီ ဂဲၤထုးဒီးဘျီ ဘၣ်ဟူထီၣ်ဒီး ဘၣ်ကပီၤထီၣ်ဒီး ဘၣ်ဂဲၤထုးဒီး ဒ်သိးဘၣ်ခုၣ်ထီၣ်ဒီး ဘၣ် တလဲၤ ကန့ၣ်န့ၣ် မုၢ်ဆ့ၣ်ဒီးဘျီဂဲၤထုးဒီး ဘၣ်ဃိအံၤဃိအဆါဒီးကန့ၣ်ညါ, တီၢ်ဝဲဒ်န့ၣ်ဧါ, တီၢ်ဒီးဒ်န့ၣ်နီၤ, နတီၢ်မုၢ်ခိၣ်ခါန့ၣ် လီၤဂာ်ဒီးပတံၤပီၣ်ကၠးဖဲန့ၣ်က့ၤ, တခါန့ၣ် ကျိခီန့ၣ် ဒီး ဆိကမိၣ်မံတခါဂဲၤထုးတခါညီ, ဒ်န့ၣ်တဘျုးဒီးမုၢ်ဂၤ, တဘျုးအီၤ, ကီၢ်ဆၢ, လီၤပျီဒိၣ်လီၤလဲၣ်, ပျီဒိၣ်နီၤ ဘၣ်ဒ့ၣ်, ပျီပျီပာ်ဟးန့ၣ်, တဲကွၢ်, အကစံးလီၤ ခီပညီ နၤခီန့ၣ် ဘျုးန့ၣ်ကစံးနီၤ, တနၤ, မ့ၢ်ယၤ, ဒ်လဲၣ်, မ့ၢ်ယၤ, ဒ်လဲၣ် မုၢ်နၤခီကစံးလီၤ ခီပညီဒ်လဲၣ်, ခီပညီလၢ တချုးက့ၤမံၤသရၣ်ဆိကမိၣ်န့ၣ်, ဆိကမိၣ်ဆိကမးထီၣ်, ယဘၣ်လိၣ်ကီပဘၣ်လၢမါဒ်ဒ်ဒ်မး, ဒ်နဆါခီန့ၣ် နတဂဲၤထၢၣ် မ့ၢ်ကဲအမံၤဒီး ယပဘၣ်လဲၤဖျၢၣ်လဲၤမါလီၤန့ၣ်, လၢမ့ၢ်ဝဲသရၣ်ဆိကမိၣ်ဝဲမုၢ်နၤခီန့ၣ်, မုၢ်ဆါခီခါမး, မုၢ်ဆါခီလၢနတဲ မုၢ်ဆါခီနတဲဒ်ယၤ, မုၢ်ဆါခီခါဘၣ်ဟးဖံးဟးမၤတၢ်ညါ, ဖံးတၢ်မၤတၢ်, မုၢ်နၤခီဒီးတက့ၤဆိကမိၣ်ဖးအီၤတဲတဲတဲ, ဆိကမိၣ်ဖးအီၤ, လၢကဘၣ်လဲၤဒ်ဘၣ်ဒ်, မ့ၢ်ထဲအလီၤအီၣ်မ့ၤအီထံလၢမၤစၢၤဘၣ်န့ၣ်, တဲလၢဒ်န့ၣ်လီၤ, ဒ်န့ၣ်နီၤ, တဘျုး, တဘျုး, န့ၣ် နွံဂၤလံနီၤ, ဒီးခဲနွံဂၤ, မၤဆဲးဒီး မၤဆဲးဒီး အဂၤ 10, အိၣ်ဒံးသၢဂၤလီၤ, အိၣ်ဒံးသၢဂၤ, ဒံးသၢဂၤဘၣ်လီၤ. တကတီၢ်ဒီးလီၤ, တီၢ်ဒီးကီၢ်ကွၢ်ညါ, အစးလီၤ အန့ၣ်ဃီဂၤ, အိၣ်ဒံး တူၢ်လီၤခီဆၢ, လီၤအိၣ်ဖျီၣ်အံၤ, ဒီးပံဒီးဘၣ်တၢ်လီၤ, လီၤဖံးဒီး မၤလီၤဆီ မၤလီၤဆီ, ခိၣ်ထံပဲာ်လံဒီး ခိၣ်ထံကၢ် ခိၣ်ထံစံး အိၣ်ဒံးသၢဂၤလီၤလီၤ, အိၣ်ဒံးသၢဂၤ, မၤဂၤ 10 ဂၤက့, အမ့ၢ် ဆၢလၢာ်, ဆၢလၢာ်ဝံၤဒီး ခွါဒီးဆၢကတီၢ်မ့ၢ်အိၣ်ဒံးဒီး ကၢ်ဒီး တခါထါကဲဒီး, ဝံၤဒီး ကဲဒီးလၢစီဒီး, ခိၣ်ထံပဲာ် မုၢ်ကီၢ်ဂၤလီၤမၢ်ဒီး ဆၢလၢာ်ဖဲဒဲးလၢခီလဲၣ်တီဘၣ်, 089955219, တူၢ်လီၤခီဆၢ, အိၣ်လၢပၢ်လီၤ, နဝါ တနၢ်ဟူဒီး, ပတဲပနၢ်ဟူပကလုၢ်ဒီးဝဲ, မုၢ်ဂၤ ဖါတံၢ်, လီၤမုၢ်လီၤမၢ်လီၤ နတိၢ်တိၢ်လီၤလီၤ, ပိာ်ဆၢခံနီၤ, ဟွံတီၤ, နတီၢ်ဒ်လီၤ နစၢဖးဒ်လီၤ, ဖးက ဖးဒီးကွၢ်ကွၢ်လီၤ, မုၢ်နၤခီအခုၣ်ဒီးန့ၣ် ခီပညီဒ်လီၤ.